ဟါလၢအဂ့ၤ ဒီပုၢ်ဒီဝဲၢ်ကိးဂၤဒဲးမ့ၢ်နီၤ, တဟါညါအံၤ ထံၣ်လိာ်ကဒီးသးလၢတၢ်ကစီၣ်ကဒီးလံနီၤ. ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်, ဂီၤနံၤဟါနၤလၢအဂ့ၤနီၤ, တၢ်လီၢ်ကိးတီၤဒဲး ဒီပုၢ်ဒီဝဲၢ်လၢအိၣ်တၢ်လီၢ်တပူၤလၢ်လၢ်နီၤ. တနံၤညါအံၤ တၢ်ကစီၣ်ဒုးကအိၣ်ဝဲဒၣ်တၢ်ဂ့ၢ်တၢ်ကျိၤဒုးကထီတစဲးဖိ, ဒီးတၢ်ကစီၣ်ဒုးအိၣ်ဝဲဒၣ်တဘျုးခါညါ, တၢ်ကစီၣ်သ့ၣ်တဖၣ်မ့ၢ်တၢ်ကစီၣ်စ့ၢ်ကီးလၢ အရ့ဒိၣ်လၢပဒီပုၢ်ဝဲၢ်ကညီဖိသ့ၣ်တဖၣ်ကနၢ်ဟူဘၣ်ဝဲအဂီၢ်နီၤ. တၢ်ကစီၣ်တၢတခါန့ၣ်နီၤ လၢယကပာ်ဖျါထီၣ်ဝဲန့ၣ်, ဒီးဒ်တၢ်ကစီၣ်တဖၣ်လၢယကပာ်ဖျါထီၣ်တချုးလၢယကလဲၤလၢတၢ်ပာ်ဖျါထီၣ်ဒံးဘၣ်အခါန့ၣ် ယနၢ်ပၢၢ်လၢဒီပုၢ်ဒီဝဲၢ်တနီၤနီၤဒုးကသ့ၣ်ညါထွဲတၢ်ဂ့ၢ်အံၤလံ. ဒီးတၢ်ဂ့ၢ်သ့ၣ်တဖၣ်အံၤလၢမ့ၢ်ကဲထီၣ်သးလၢယတၢ်စံးတၢ်ကတိၤဖီခိၣ်လၢတၢ်ဘိးဘၣ်ရၤလီၤဘျီဝဲအံၤ မ့ၢ်တလၢတပှဲၤဘၣ်ဒီး အဘၣ်လီၤဆီဒၣ်တၢ်ပှၤလၢအိၣ်လၢဟီၣ်ကဝီၤလၢအဘူးသ့ၣ်တဖၣ်ဒီးကသ့ၣ်ညါထွဲဝဲကအါလီၤမ့ၢ်နီၤ. ဒီးတၢ်ဂ့ၢ်တၢတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲဒၣ် ဒူပျၢ်ယၤကီၢ်ရ့ၣ် သုးက့နီၣ်ဂံၢ် 6 နီၤ, အဝဲဒၣ်ပသ့ၣ်ညါလၢ DKBA ဒီး အဝဲသုးမီၤစိရိၤခးသံဝဲဒၣ်ပှၤသးစၢ်တဂၤ သနာ်က့အိၣ်ဒီးဟံၣ်ဖိဃီဖိမ့ၢ်နီၤ. ဒီးတၢ်ဂ့ၢ်အီၤဒုန့ၣ် မ့ၢ်ဝဲဒၣ်တမ့ၢ်လၢမဟါတတီၤန့ၣ် အဝဲခးဝဲဒၣ် ပှၤအဝဲဘၣ်ဃးဝဲလၢ KNU အဝဲဒၣ်ကီးတရံး အဝဲသ့ၣ်ပှၢ်ခိၣ်တဂၤန့ၣ် အဝဲခးဝဲဒၣ် တၢ်တဂၤန့ၣ် အဘၣ်ဒိမ့ၢ်နီၤ. ခဲအံၤန့ၣ် ခးဝဲဒၣ်သီတဂၤတၢ်သံ ခးဝဲဒၣ်အမံၤလၢစီၤတံတံအဂ့ၢ်မ့ၢ်နီၤ, ခးဝဲစီၤတံတံတဂၤအံၤတၢ်ဂ့ၢ် တကးဒီးခံဂၤတခါန့ၣ် တၢ်ဂ့ၢ်လၢဘၣ်ထွဲဘၣ်ဃးဝဲဒၣ်လၢတနီသရံၣ်တကပၤလၢ KNU KNLA သုးက့နီၣ်ဂံၢ် 4 တကပၤ လၢတနီသရံၣ်ဟီၣ်ကဝီၤပူၤ ဒီးတၢ်လီၢ်လၢမ့ၢ်ဝဲဒၣ်ကိးဝဲဒၣ်လၢ အဝဲလဲလိနီၤ လဲလိအဝ့ၢ်ပူၤဖဲဖဲန့ၣ် သုးမီၤစိရိၤ ပှၤဘၣ်တၢ်ခးသံအီၤတဂၤ ပြည်သူ့စစ် ပှၤတဂၤဝံၤဒီး သုးမီၤစိရိၤက့ၤဖီၣ်ဝဲဒၣ်ပှၤပိာ်မုၣ်လွံၢ်ဂၤအဂ့ၢ်အကျိၤတခါ, ဒီးတၢ်ကစီၣ်လၢအဝဲသၢခါတခါန့ၣ် ဘၣ်ဃးဝဲဒၣ်လၢ ဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 1 တၢ်ပၢဟီၣ်ကဝီၤပူၤ တၢ်ဒုးကဲထီၣ်ကဒီးတနံၤညါအံၤ လၢတၢ်လီၢ်တီၤတီၤဃီလီၢ်လီၢ်လၢအပူၤကွံာ် ဖဲလါဝဲဒၣ် လါ December လါ January 27 သီ တၢ်လီၢ်တခါဃီဝဲမ့ၢ်ဝဲဒၣ် လၢပသ့ၣ်ညါဘၣ်ဝဲဒၣ်လၢအဝဲဒီယၤသဝီဖဲဖဲလၢမ့ၢ်ဝဲဒၣ် ဝ့ၢ်တကူၣ်ဒီး အဝဲမီၣ်လမၠဲၣ် သိလ့ၣ်ကျဲမုၢ်ခိၣ် တၢ်ခးကဒီးသုးမီၤစိရိၤဖဲန့ၣ် သုးမီၤစိရိၤသံဝဲဒၣ် ခဲလၢာ်ခဲဆ့န့ၣ် ဃိးဂၤ ဘၣ်ဒိဝဲဒၣ်ယဲၢ်ဂၤအဂ့ၢ်တခါ, ဒီးတၢ်ကစီၣ်လၢအဝဲတခါန့ၣ် တၢ်ကစီၣ်လီၢ်ခံကတၢၢ်တခါ လွံၢ်ခါတခါန့ၣ် ဘၣ်ထွဲဘၣ်ဃးဝဲဒၣ်လၢ အဝဲတီအူကီၢ်ရ့ၣ် KNLA သုးက့နီၣ်ဂံၢ် 2 ဒီးဒီၣ်ဖးခိၣ်ကီၢ်ဆၣ်တကပၤ လၢသုးက့ခံတကပၤ တၢ်ဒုးကစီၣ် တၢ်ထုးဝဲဒၣ်သုးမီၤစိရိၤ ဒီးမ့ၣ်ပိၢ်ဒီးသုးမီၤစိရိၤသံဝဲဒၣ်ယဲၢ်ဂၤအဂ့ၢ်အကျိၤ တၢ်ကစီၣ်သ့ၣ်တဖၣ်န့ၣ်လီၤ. ဒီးပကလဲၤဝဲဒၣ်ဆူတၢ်ကစီၣ်တၢတၢတခါမ့ၢ် ဒီပုၢ်ဒီဝဲၢ်မ့ၢ်နီၤ, အဃိသတးဒီး တၢ်ကစီၣ်တၢတခါန့ၣ် ပသ့ၣ်ညါဘၣ်ဝဲဒၣ်လၢအဝဲမ့ၢ်ဝဲဒၣ် Tachileik News Agency တၢ်ကစီၣ်ပာ်ဖျါလီၤဝဲဒၣ်လၢတနံၤညါအံၤနီၤ ကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ် ထလၢက့ၤသးဒ်တၢ်ဆၢကတီၢ်ဖးလံ, ဒီပုၢ်ဒီဝဲၢ်တနီၤနီၤဒုးကဖးဒီးကသ့ၣ်ညါထွဲတၢ်ဂ့ၢ်ဝဲအိၣ်လံန့ၣ်လီၤ. ကီၢ်သူလ့ၤတၢ်ပၢဟီၣ်ကဝီၤပူၤ ဒူပျၢ်ယၤကီၢ်ရ့ၣ် လၢပသ့ၣ်ညါလၢကဘၣ်မ့ၢ်ဝီရ့ကီၢ်ဆၣ်လီၤမ့ၢ်နီၤ, ကိးဝဲဒၣ်စုကလံၣ် အဝဲဒၣ်တၢ်လီၢ်ဖဲဖဲန့ၣ် ဖဲစုကလံၣ်သဝီ စုကလံၣ်သဝီဖဲဖဲန့ၣ် အပူၤန့ၣ် စုကလံၣ်သဝီကရူၢ်တၢ်ပၢဟီၣ်ကဝီၤ တဲဝဲဒၣ် DKBA ဒီးသုးမီၤစိရိၤခးဝဲ ပှၤသးစၢ်ဖိတဂၤ, ဒီး DKBA သုးမီၤစိရိၤပာ်ဖှိၣ်တဖၣ်အံၤစ့ၢ်ကီးလူၤခးဝဲဒၣ် KTLA ဗံနိၣ်သုးကျိၤသုးပာ်ဖှိၣ်တကပၤန့ၣ်လီၤ. ဗံနိၣ်သုးကျိၤလၢအပူၤကွံာ်န့ၣ်မ့ၢ်ဝဲဒၣ် KNDO အဝဲသုးရ့ၣ်လီၤဆီလၢမ့ၢ် commando တဖု, ဒီးလၢခံန့ၣ် အဝဲက့ၤပျိလဲက့ၤအသးလၢ အဝဲ KTLA သုးရ့ၣ်လီၤဆီ commando လၢအမ့ၢ်ဝဲဒၣ် ဗံနိၣ်သုးကျိၤ လၢဘၣ်တၢ်တီခိၣ်ရိၣ်မဲလၢသုးခိၣ်စီၤဝ့မံအပှၤသ့ၣ်တဖၣ်န့ၣ် သုးအဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်လၢအမ့ၢ်ဝဲဒၣ်ဖဲလါ February 17 သီ 2023 အနံၤအဂ့ၢ်အကျိၤန့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ February 16 သီ ဟါလီၤခီအခါ ထံကပျၢၤသဝီ ကၠိကရၢၢ်တၢ်လီၢ်ဟီၣ်ကဝီၤဖဲန့ၣ် သဝီဖိလၢအိၣ်ဆိးဖဲန့ၣ်တဂၤ လၢအဝဲပသ့ၣ်ညါဝဲဒၣ်အမံၤလၢစီၤတိတိ ဒီးအသးနံၣ်အိၣ်ဝဲဒၣ် 20 နံၣ် အဝဲအမ့ၢ်ဝဲဒၣ်ပှၤလၢအမၤအီၣ်ခုၣ်မၤအီၣ်ဝဲၢ် ဒီးဘၣ်တၢ်ခးသံအီၤဖဲအဝဲကဟဲက့ၤလၢဟံၣ်အခါလၢအစဲးကဲးလိၤ စ့ၢ်ကီးတၢ်ခးအီၤဒီးကျိန့ၣ်ခဲလၢာ်လွံၢ်ထံၣ်, တၢ်ခးဝဲဒီးကျိဖုလွံၢ်ထံၣ်ဒီး ပှၤလၢခးန့ၣ်မ့ၢ်ဝဲဒၣ် DKBA သုးတကရူၢ် လၢအဝဲပာ်ဖှိၣ်သးဒီးသုးမီၤစိရိၤဖဲန့ၣ် ဘၣ်ဆၣ်သနာ်က့ တၢ်တသ့ၣ်ညါသုးရ့ၣ်သုးဒ့ခီၣ်ထံးဘၣ်, ဒီးအဝဲသ့ၣ် ခးသံဝဲဒၣ်စီၤတိတိတဂၤအံၤ, ဒီးအဝဲစီၤတိတိတဂၤအံၤန့ၣ် စီၤတံတံဧါ စီၤတိတိဧါ ကိးဝဲဒၣ်နီၤ, စီၤတံတံ မံၤလၢစီၤတံတံဧါ sorry မ့ၢ်နီၤ, အသးနံၣ်အိၣ်ဝဲဒၣ် 20 နံၣ်, ဒီးအဝဲသံဝံၤဒီးအမါဒီး တဲဝဲဒၣ် အဝဲအဖိမ့ၢ်ကွၢ်လုၢ်ဖိဝဲတဂၤ အိၣ်တီၢ်ကမဲဝဲဒၣ်န့ၣ်လီၤ. အမါဒီးအဖိန့ၣ်အိၣ်တီၢ်ဝဲဒၣ်န့ၣ်လီၤ. အဖိန့ၣ်ဆံးလီၤမ့ၢ် တဲဝဲဒၣ်မ့ၢ်နီၤ, အဖိတဂၤမ့ၢ်ကစၢ်ဖိ ကွၢ်လုၢ်ဖိအကွဲးဒၣ်ဂၤတလီၤတံၢ်ဘၣ်မ့ၢ်နီၤ, တမ့ၢ်မွေးစာအံၤဘၣ် ကွဲးဒၣ်လၢလဲၤ ခီပညီန့ၣ် အဖိန့ၣ်ကဘၣ်မ့ၢ်ဖဲပှၤဒိၣ်ထီၣ် တစဲးတမှဲၤဖဲန့ၣ်မ့ၢ် ဒိၣ်ထီၣ်ကဘၣ်နံၣ် 10 ဧါ, ဒ်တယၤလီၤတံၢ်တဘၣ် ကွဲးဒၣ်အလဲၤဒုး အလဲၤဒုး ပမ့ၢ်ကွၢ်ဒီး ပှၤအဝဲညီတဂၤဒုး 20 လီၤဒီး အဖိဒုးကအိၣ်လၢ 15 နံၣ် ကဒုးတမ့ၢ်ဘၣ်နီၤ. အဃိသတးဒီးအဝဲ အဃိန့ၣ် အဖိန့ၣ် ကဘၣ်မ့ၢ်ဖဲအလါပတီၢ်ယဲလီၤမ့ၢ်နီၤ, အလါယွဲၢ်လီၤမ့ၢ်နီၤ, ဆိကမိၣ်ကဘၣ်မ့ၢ်ဖဲအလါပတီၢ် အဖိန့ၣ်ကွဲးဒၣ်နီၤ အကွဲးလံာ်လီၤတဲာ်အဃိန့ၣ် အဖိန့ၣ်အိၣ်ဖျဲၣ်ဒၣ်တန့ၢ်လၢအလါဒံးလီၤ. ဒီးအမါန့ၣ်အိၣ်တီၢ်ကမဲဝဲဒၣ်န့ၣ်လီၤ. Sorry နီၤ, အဖိန့ၣ်အိၣ်ဒၣ်န့ၣ်အလါ ဒီးအိၣ်တီၢ်ကမဲဝဲဒၣ်န့ၣ်လီၤ. အဝဲန့ၣ်တၢ်ကဲထီၣ်သးဖဲ အဝဲထံကပျၢၤသဝီပူၤ လၢအဝဲဒၣ်ယဆိကမိၣ်ဝီရ့ကီၢ်ဆၣ်မ့ၢ်နီၤ လၢဒူပျၢ်ယၤကီၢ်ရ့ၣ်အပူၤဖဲန့ၣ်, ဒီးဖဲန့ၣ်ဝံၤလီၢ်ခံန့ၣ် ပသ့ၣ်ညါလၢအဝီၤလံၤတၢ်ပၢဟီၣ်ကဝီၤမ့ၢ်တၢ်ပၢ်န့ၣ်မ့ၢ်နီၤ, ဒီးပသ့ၣ်ညါဝဲဖဲန့ၣ်အခါန့ၣ်နီၤ ပသ့ၣ်ညါစ့ၢ်ကီးဝဲဒၣ်ဖဲန့ၣ်ဆၢကတီၢ်အခါနီၤ, ဖဲ KTLA ဗံနိၣ်အသုးကျိၤသ့ၣ်တဖၣ် အဝဲသ့ၣ်သုးပာ်ဖှိၣ်ကရူၢ် အဝဲဗံနိၣ် အဝဲကလဲၤသမံသမိးဘၣ်ဃးတၢ်ဂ့ၢ်ဝဲအံၤအဆၢကတီၢ်အခါန့ၣ်နီၤ, ဖဲအဝဲသ့ၣ်လဲၤသမံသမိးတၢ်ဂ့ၢ်ဝဲအံၤလၢတၢ်ခးသံဝဲဒၣ်စီၤ အဝဲတံၢ်တံၢ်တဂၤအံၤန့ၣ်နီၤ, ဖဲန့ၣ်အခါန့ၣ် DKBA သုးပာ်ဖှိၣ်ဒီးသုးမီၤစိရိၤပှၤသ့ၣ်တဖၣ်လူၤခးဝဲသ့ၣ်ဒီးတၢ်ဒုးကဲထီၣ်ကဒီးဝဲဒၣ်ဖဲ အဝဲလါ November 16 သီ ဟါလီၤခီအဆၢကတီၢ်ဖဲထံကပျၢၤသဝီပူၤစ့ၢ်ကီးန့ၣ်လီၤ. အဝဲန့ၣ်ဆိကမိၣ်ဒီပုၢ်ဒီဝဲၢ်လၢအိၣ်ဖဲဟီၣ်ကဝီၤသ့ၣ်တဖၣ်ဒီးကသ့ၣ်ညါထွဲတၢ်ဂ့ၢ်ဝဲန့ၣ်အါမးနီၤ, ဒီးယပာ်လီၤန့ၢ်သုဖဲယတၢ်အိၣ်မူ မ့ၢ်လဲၣ်ဖဲယ တၢ်ကစီၣ်သန့အမဲာ်ညါအ background န့ၣ်နီၤ အဝဲအဂီၤဖဲန့ၣ်မးနီၤ. အဝဲန့ၣ်တၢ်ကဲထီၣ်သးမးနီၤ လၢပှၤခးဝဲဒၣ်ပှၤတဂၤန့ၣ် သနာ်က့မ့မ့ၢ်လၢပှၤခးဝဲအခိၣ်သၣ်ဃံအသွံၣ်လီၤယီၤအခါန့ၣ် ယတပာ်ဖျါန့ၢ်သုဘၣ်, သုမ့ၢ်ဘၣ်သးထံၣ်တၢ်ဂ့ၢ်တၢ်ဝီၤဝဲဒီး ယက ဘၣ်တဘၣ်မ့ၢ်ယကဖိးန့ၢ်သုလၢ Facebook ပှၤဖိးလီၤ မ့ၢ်ဒၣ်ပှၤက block ဝဲမးနီၤ sorry အဝဲသနာ်က့သုမ့ၢ်ဘၣ်သးကွၢ်ဒီး ယက share န့ၢ်သုမးနီၤ တနီၤနီၤဒ်ကကွၢ်ဝဲလံအိၣ်လံ. Okay ပကလဲၤကဒီးဝဲဒၣ်လၢတၢ်ကစီၣ်ခံခါတခါမး ဒီပုၢ်ဒီဝဲၢ်မးနီၤ တၢ်ကစီၣ်ခံခါတခါန့ၣ် တၢ်ကဲထီၣ်သးလၢအမ့ၢ်ဝဲဒၣ် တဲဝဲဒၣ်လၢ ကီၢ်သူလ့ၤတၢ်ပၢဟီၣ်ကဝီၤလၢအမ့ၢ်ဝဲဒၣ်တနီသရံၣ်ကီၢ်ခီတကပၤ လၢအမ့ၢ်ဝဲ တဲဝဲဒၣ် KNLA သုးက့နီၣ်ဂံၢ် 4 တၢ်ပၢဟီၣ်ကဝီၤတနီသရံၣ်ကီၢ်ခီ တၢ်ပၢဟီၣ်ကဝီၤလၢအမ့ၢ်ဝဲ လိုင်းလုံး အဝ့ၢ်ပူၤန့ၣ် သုးမီၤစိရိၤအစုဒုၣ်စုတီၤအဖီလာ် တဲဝဲဒၣ် ပှၤဟံးတၢ်ဘံၣ်တၢ်ဘၢ ပြည်သူ့စစ် အပှၤတဂၤဘၣ်တၢ်ခးသံအီၤဝံၤ ဖဲလါ February 17 သီ 2023 ဂီၤခီအဆၢကတီၢ်န့ၣ် တဲဝဲဒၣ် ဟီၣ်ကဝီၤဖိတဖၣ် ဟီၣ်ကဝီၤဖိဖဲအိၣ်ဆိးဝဲဒၣ်ဖဲ တဲဝဲဒၣ် လိုင်းလုံးဝ့ၢ် လိုင်းလုံးဝ့ၢ်ပူၤတဖၣ်န့ၣ် ပှၤပိာ်မုၣ်လွံၢ်ဂၤ သုးမီၤစိရိၤက့ၤကိးဝဲဒၣ်န့ၣ်လီၤ. တၢ်ဂ့ၢ်တၢ်ပိာ်ထွဲန့ၣ်မ့ၢ်ဝဲဒၣ်ဒ်အံၤ, တၢ်ဂ့ၢ်ကဲထီၣ်သးအခီၣ်ထံးခီၣ်ဘိန့ၣ် မ့ၢ်ဝဲဒၣ်ဖဲလါ February 16 သီ 2023 နံၣ် ဟါလီၤခီ 6 နၣ်ရံၣ် အဆၢကတီၢ်အခါန့ၣ် လိုင်းလုံးဝ့ၢ်ပူၤ လၢအမ့ၢ်ဝဲဒၣ်ကဝီၤဒ့ကဟၣ်ကၠံဃးမးနီၤ ခီပညီန့ၣ် ဃးဒိၣ်မးနီၤ ဃးဒိၣ် ကဝီၤဒ့ဃးဒိၣ်အပူၤ သုးမီၤစိရိၤအပှၤ ပြည်သူ့စစ် တဂၤလၢအမံၤမ့ၢ်ဝဲဒၣ် အောင်ဆန်းဦး, အောင်ဆန်းဦး တဂၤအံၤ အပှၤဖီၣ်စုကဝဲၤ ပှၤဖီၣ်စုကဝဲၤတဖုလၢတၢ်တသ့ၣ်ညါဝဲဒၣ်အတၢ်ကရူၢ်ကရၢအမံၤဘၣ်တဖု ဟဲဒီးခးသံဝဲဒၣ်သုးမီၤစိရိၤအပှၤ ပြည်သူ့စစ် အောင်ဆန်းဦး တဂၤအံၤလၢအဟံၣ်ပူၤဖဲန့ၣ်ဝံၤန့ၣ်ဒီးက့ၤဝဲဒၣ်ခဲလၢာ်ခဲဆ့န့ၣ်လီၤ. ဒီးတၢ်ကဲထီၣ်အသးဝံၤတၢ်ပိာ်ထွဲထီၣ်ကဒီးအခံန့ၣ် တဲဝဲဒၣ် လၢခံတနံၤဂီၤခီနီၤ သုးမီၤစိရိၤအပှၤလၢအအိၣ်ဖဲ တဲဝဲဒၣ် သုးမီၤစိရိၤအပှၤလၢအအိၣ်ဝဲဒၣ်ဖဲ လိုင်းလုံးအဝ့ၢ်တဖၣ် ဖဲတၢ်ခးသံ အောင်ဆန်းဦး ဝံၤအလီၢ်ခံတနံၤ လါ February 17 သီ 2023 နီၤ ဂီၤခီ 9 နၣ်ရံၣ်န့ၣ် အဝဲသ့ၣ်ဟဲနုာ်လီၤဝဲဆူကဝီၤဒ့ ကဟၣ်ကၠံနီၤ ဃးပူၤ ဒီးအဝဲသ့ၣ်ဟးဃးဒိၣ်ပူၤ ကဝီၤဒ့န့ၣ် မံၤလၢဃးဒိၣ် ကွဲးလၢကၣ်ကံကၣ်ခွံ တမၤလၢနီၣ်ဂံၢ်ဘၣ် မၤလၢလံာ်မဲာ်ဖျၢၣ်မးနီၤ ဒီးဖဲန့ၣ်ဒီးဟးလူၤခွဲးခွးတၢ် ဟးလူၤသမံသမိးလၢပှၤဟံၣ်သ့ၣ်တဖၣ်အပူၤဒီး ကဝီၤဒ့န့ၣ် မ့ၢ်ဝဲဒၣ်ကဝီၤဒ့ခံဘ့ၣ်လၢအမ့ၢ်ဝဲဒၣ်ကဝီၤဒ့ ဂး ဒီးကဝီၤဒ့ကဟၣ်ကၠံခီန့ၣ် ကဝီၤဒ့ လၢအမ့ၢ်ဝဲဒၣ် ဂးငဲၤ ဒီးကဝီၤဒ့ကဟၣ်ကၠံ ဝံၤဒီးက့ၤဖီၣ်ဝဲဒၣ်ပှၤပိာ်မုၣ်လွံၢ်ဂၤန့ၣ်လီၤ. ပှၤလၢအဘၣ်တၢ်က့ၤဖီၣ်အီၤသ့ၣ်တဖၣ် ပိာ်မုၣ်သ့ၣ်တဖၣ်န့ၣ် မံၤဝဲဒၣ် မၣ်မံၣ်ငြိမ်း, ဒေါ်အိုးရွှေ, ဒေါ်အိုးရွှေ, မသန်းသန်းထွေး, ဒီးဒေါ်သန်းအေးတဖၣ်န့ၣ်လီၤ. ဒီးပှၤသ့ၣ်တဖၣ်ဒ်ဆိကမိၣ်ကမ့ၢ်ဒၣ်ပှၤတဝဲၢ်သးနီၤ. တၢ်လၢပှၤတဝဲၢ်သးန့ၣ် အါတက့ၢ်ပယီၤသ့ၣ်အိၣ်ဒီဒူၣ်မးဖဲန့ၣ်မးနီၤ. ပယီၤတလၢၤစးနီၤ ဒီးကညီစးဖဲန့ၣ်အိၣ်ဒီဒူၣ်လီၤ. မင်းအောင်လှိုင် န့ၣ် အိၣ်ဖဲတဝဲၢ်ဟီၣ်ကဝီၤဖဲန့ၣ်စ့ၢ်ကီးလီၤ. အဝဲဒၣ်တနီသရံၣ်တၢ်ဖဲန့ၣ်လီၤ. အဝဲတနီသရံၣ်စ့ၢ်ကီးလီၤမးနီၤ. သုးမီၤစိရိၤခိၣ်ဒိၣ်ကတၢၢ်န့ၣ် ဖဲန့ၣ်နက့ၤဖီၣ်ဝဲဒၣ်ပှၤလွံၢ်ဂၤဝံၤဒီး ပှၤလၢဘၣ်တၢ်က့ၤဖီၣ်အီၤသ့ၣ်တဖၣ်အံၤန့ၣ် သဝီဖိဖဲန့ၣ်တဖၣ်စံးဝဲဒၣ် ဒီးပှၤသ့ၣ်တဖၣ်အံၤမ့ၢ်ဝဲဒၣ်ပှၤလၢ မၤအီၣ်တနံၤဂီၢ်တနံၤဂီၢ်ဒီး ကဲဝဲဒၣ်ဟံၣ်ခိၣ်မုၣ်သ့ၣ်တဖၣ်လၢ အဝဲကွၢ်ထွဲတၢ်လၢဟံၣ်ပူၤဃီပူၤ ကီၢ်ဒံကီၢ်ဖိမ့ၢ်ပှၤမုၢ်ပှၢ်သ့ၣ်တဖၣ်အံၤန့ၣ်လီၤ. အဝဲသ့ၣ်တၢ်ဘၣ်ထွဲဒီးပှၤဖီၣ်စုကဝဲၤကရူၢ်ကရၢတအိၣ်နီတမံၤဘၣ်နီၤ. သနာ်က့ပှၤသ့ၣ်တဖၣ်အံၤန့ၣ် သုးမီၤစိရိၤက့ၤအးလီၤက့ၤဝဲဒၣ်လၢ လိုင်းလုံး အဝ့ၢ်ပူၤ မီၤစိရိၤအပၢၤကီၢ်လၢအအိၣ်ဝဲဒၣ်လၢ အဝဲမီၤစိရိၤအပၢၤကီၢ်မးနီၤ လၢ အဝဲ လိုင်းလုံး မြို့မရဲစခန်း နီၤ အပၢၤကီၢ်အစုပူၤဖဲန့ၣ်န့ၣ်လီၤ. ဒီးဘၣ်တၢ်ဒုးဃာ် အဝဲသ့ၣ်တုၤလၢခဲအံၤတၢ်တပျၢ်အဝဲသ့ၣ်ဒံးဘၣ်နီၤ. ဒီးဘၣ်ဃးဒီးတၢ်ဂ့ၢ်ဝဲအံၤစ့ၢ်ကီးန့ၣ် စးထီၣ်ဝဲဒၣ်လၢ လိုင်းလုံး အဝ့ၢ်ပူၤအံၤ သုးမီၤစိရိၤအပှၤတဖၣ် ဟးပာ်ထီၣ်ဝဲဒၣ်တၢ်ဂ့ၢ်တၢ်ကျိၤလၢကမျၢၢ်သ့ၣ်တဖၣ်အဖီခိၣ်ကလုာ်ကလုာ်, စးထီၣ်ဝဲလၢသုးမီၤစိရိၤဟံးထီၣ်တၢ်စိတၢ်ကမီၤခံနံၣ်အတီၢ်ပူၤအံၤန့ၣ် ဟးလူၤဖီၣ်ဝဲပှၤသးစၢ်သ့ၣ်တဖၣ် ဒီးလူၤဖီၣ်ဝဲဒၣ်ပှၤအဂၤသ့ၣ်တဖၣ် ထီၣ်ဘးဝဲဒၣ်အဂၤလၢအကထိဘျဲၣ်လံဃၣ်ဃၣ်န့ၣ်လီၤ. ဒီးပာ်ထီၣ်ဝဲတၢ်ကမၣ်လၢအကလုာ်ကလုာ်ဖီခိၣ်ဒီး ဒုးနုာ်လီၤဝဲဆူဃိာ်ပူၤအိၣ်ဝဲဒၣ်စ့ၢ်ကီးအဃိ သဝီဟီၣ်ကဝီၤဖိသ့ၣ်တဖၣ်အံၤန့ၣ် ဘၣ်သုးသဒၢအသးဒီး လိုင်းလုံး အဝ့ၢ်ပူၤစ့ၢ်ကီးပှၤလၢအအိၣ်တၢ်လီၢ်ဖဲန့ၣ်သ့ၣ်တဖၣ်န့ၣ် ဘၣ်စံၣ်အိၣ်ခူသူၣ်ဝဲလၢဝ့ၢ်ချၢအိၣ်ဝဲဒၣ်စ့ၢ်ကီးန့ၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤန့ၣ် မ့ၢ်ဝဲဒၣ် အဝဲဒၣ် အဝဲသးနုာ်တၢ်ကစီၣ်ပာ်ဖျါဝဲဒၣ်အဂ့ၢ်ကျိၤန့ၣ်လီၤ. ဒီးပကလဲၤကဒီးလၢတၢ်ကစီၣ်သၢခါတခါဒီပုၢ်ဒီဝဲၢ်မးနီၤ. တၢ်ကစီၣ်သၢခါတခါဒုန့ၣ် မ့ၢ်ဝဲဒၣ်ဒ်အံၤမးနီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်တခါဒီးဟဲလၢသုးက့တၢလိၤလိၤလီၤမးနီၤ. ကီၢ်သူလ့ၤတၢ်ပၢဟီၣ်ကဝီၤဒူသထူၣ်ကီၢ်ရ့ၣ် လၢအမ့ၢ်ဝဲဒၣ် အဝဲဒူသထူၣ်ကီၢ်ရ့ၣ် KNLA သုးက့နီၣ်ဂံၢ် 1 တၢ်ပၢဘံလ့ကီၢ်ဆၣ်အပူၤနီၤ, တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဒ်အံၤ တဲဝဲဒၣ်တၢ်ခးသံဝဲဒၣ်သုးမီၤစိရိၤ အပှၤလၢအဝဲတၢ်နုာ်လီၤခးစဲးပြဲးဝဲသံဝဲဒၣ်ဃိးဂၤ ဘၣ်ဒိဝဲယဲၢ်ဂၤအဂ့ၢ်န့ၣ်လီၤ. တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲဘံလ့ကီၢ်ဆၣ် ဒီယၤသဝီ ဝ့ၢ်တကူၣ်ဆူမီၣ်လမၠဲၣ်သိလ့ၣ်အကျဲမုၢ်ခိၣ် ဖဲလါ February 17 သီ 2023 အဝဲ အဆၢကတီၢ်ဂီၤခီ 7 နၣ်ရံၣ်, ဂီၤခီ 7 နၣ်ရံၣ်အဆၢကတီၢ် တၢ်ခိးခးဝဲဒၣ်သုးမီၤစိရိၤအသိလ့ၣ်တဖၣ်လီၤ. ဘၣ်ဃးတၢ်ဂ့ၢ်ဝဲအံၤ ဒူသထူၣ်ကီၢ်ရ့ၣ် KNU ပှၤဘၣ်မူဘၣ်ဒါကမံးတံာ်သ့ၣ်တဖၣ်ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. သထူၣ်ကီၢ်ဆၣ်အပူၤ သုးမီၤစိရိၤအသိလ့ၣ်သ့ၣ်တဖၣ်ဟးထီၣ်ဝဲဒၣ်ယဲၢ်ခိၣ် လၢပိာ်လိာ်အခံကလဲၤဝဲဒၣ်ဆူဘံလ့ကီၢ်ဆၣ်အခါနီၤ, ဖဲအတုၤဝဲဆူကျဲအဘၢၣ်စၢၤလၢအမ့ၢ်ဝဲဒီယၤသဝီလၢအခီလီၤဆူဘံလ့ကီၢ်ဆၣ်အပူၤတကပၤအံၤန့ၣ်နီၤ, KNLA သုးက့ 1 သုးပာ်ဖှိၣ်သ့ၣ်တဖၣ်လဲၤအိၣ်ခိးခးသဂၢၢ်ဝဲဒီးကျိဖိကျိဖးဒိၣ် တဘျီဝဲအံၤအဃိ တၢ်ခးလိာ်သးကဲထီၣ်ဝဲဒၣ် 20 မံးနံးဝံၤအလီၢ်ခံဒီး ကျဲလၢကမျၢၢ်လ့ၣ်လိၤသိလ့ၣ်ကျဲမုၢ်ခိၣ်အံၤ ဘၣ်ကးတံာ်အသး 1 နၣ်ရံၣ်အတီၢ်ပူၤန့ၣ်လီၤ. ဒီးဖဲန့ၣ်အဆၢကတီၢ်အခါ တၢ်ခးလိာ်သးခံဝီခံကပၤလဲၤယံာ်ဝဲဒၣ် မံးနံး 20 ဝံၤ ကမျၢၢ်လၢအဝဲဖဲန့ၣ်ဝံၤဒီး ပသ့ၣ်ညါဘၣ်ဝဲဒၣ်လၢ KNLA သုးတကပၤန့ၣ် ထုးသဒၢကွံာ်အသးဝံၤအလီၢ်ခံဒီး ဖဲန့ၣ် ဖဲဂီၤခီ 9 နၣ်ရံၣ်အခါ ကမျၢၢ်သ့ၣ်တဖၣ်စးထီၣ် သိလ့ၣ်တဖၣ်လ့ၣ်လိၤကဒီးဝဲဒီး သုးမီၤစိရိၤသ့ၣ်တဖၣ်ကိးပတုာ်ဝဲသိလ့ၣ်သ့ၣ်တဖၣ်ဝံၤဒီး မၢဝဲဒၣ်ပှၤကၠီၤထီၣ်စၢၤဝဲအပှၤသံဘၣ်ဒိသ့ၣ်တဖၣ်လၢကျဲမုၢ်အဖီခိၣ်ဖဲန့ၣ်, ဒီးတၢ်ထံၣ်ဝဲဒၣ်န့ၣ် သိလ့ၣ်န့ၣ်ဟးဂီၤဝဲဒၣ်လွံၢ်ခိၣ်, သိလ့ၣ်လၢအအိၣ်တီၢ်ဝဲတခိၣ်န့ၣ် ပှၤပာ်ဖျါထီၣ်ဝဲဒၣ်ပှၤသံစိၣ်န့ၣ်ခဲလၢာ်န့ၣ်ဃိးစိၣ်, ဒီးဘၣ်ဒိဝဲဒၣ်ယဲၢ်ဂၤ, ဒီးသုးမီၤစိရိၤသ့ၣ်တဖၣ်အံၤဃၣ်လီၤကဒီးအခိၣ်ဆူကဲၣ်ထိၣ်ကီၢ်ဆၣ်တကပၤ, ခီပညီန့ၣ် ဟးလၢသထူလဲၤလၢဘံလ့ဝၤခးဒီးက့ၤလၢကဲၣ်ထိၣ်ကီၢ်ဆၣ်တကပၤ, ဒီး ဘၣ်ဃးဒီးတၢ်ဂ့ၢ်တၢ်ကျိၤဝဲအံၤန့ၣ် တၢ်သ့ၣ်ညါဘၣ်ဝဲဒၣ်လၢ အဝဲ ဒူသထူၣ်ကီၢ်ရ့ၣ် ကမံးတံာ် KNU ပှၤဘၣ်မူဘၣ်ဒါသ့ၣ်တဖၣ် ပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်လီၤ. အဝဲတၢ်ကဲထီၣ်သးလၢသုးက့ 1 တကပၤ အဝဲဝၤခးဒီးတနံၤညါလီၤမ့ၢ်နီၤ. ဒီးတၢ်ကစီၣ်လၢသုးက့ 1 တကပၤအံၤန့ၣ် ဘၣ်ထွဲဘၣ်ဃးဝဲဒီးတၢ်ဂ့ၢ်တၢ်ကျိၤလၢ အဝဲသုးက့ 2 တကပၤမ့ၢ်နီၤ, အဝဲတၢ်ဒုးဒီးပှၤထုးကဒီးသုးမီၤစိရိၤမ့ၣ်ပိၢ်မ့ၢ်နီၤ. ကီၢ်သူလ့ၤတၢ်ပၢဟီၣ်ကဝီၤ တီအူကီၢ်ရ့ၣ်, တီအူကီၢ်ရ့ၣ် ဒီၣ်ဖါခိၣ်ကီၢ်ဆၣ် KNLA သုးက့နီၣ်ဂံၢ် 2 တၢ်ပၢဟီၣ်ကဝီၤတၢ်ဒုးကစီၣ်တၢ်ပိာ်ထွဲနီၤ, အဝဲန့ၣ်အီၤဒ်န့ၣ် အဝဲမ့ၢ်ဝဲဒၣ်တၢ်တခါဒ်န့ၣ် အဝဲဒၣ်ပသ့ၣ်ညါဝဲဒၣ်လၢ ထၣ်ဆံလ့ၣ် က့လီၤပာ်ဖျါစ့ၢ်ကီးဝဲဒၣ်မ့ၢ်နီၤ, ခ့သ့ၣ်ပာ်ဖျါဝဲစ့ၢ်ကီးဝဲနီၤ. ဒီးဒီၣ်ဖါခိၣ်ကီၢ်ဆၣ်နီၤ သၣ်ဒီးကၠံဟီၣ်ကဝီၤ တၢ်ထုးဝဲဒၣ်သုးမီၤစိရိၤဒီးမ့ၣ်ပိၢ် သုးမီၤစိရိၤသံဝဲဒၣ်ယဲၢ်ဂၤအဂ့ၢ်န့ၣ် တဲဝဲဒၣ် တၢ်ကဲထီၣ်သးန့ၣ်မ့ၢ်ဝဲဒၣ်ဖဲလါ February 16 သီ 2023 ဟါလီၤခီ 6 နၣ်ရံၣ်အဆၢကတီၢ် ဒီၣ်ဖါခိၣ်ကီၢ်ဆၣ်လၢအမ့ၢ်ဝဲဒၣ်သၣ်ဒီးကၠံဟီၣ်ကဝီၤ ဒီးအမ့ၢ်ဝဲဒၣ် အဝဲဒၣ် က့ကတၢ်ဝ့ၢ် သီ ရှါလဲၣ်ပံၤသဝီအပူၤန့ၣ် သုးမီၤစိရိၤနီၤ အဝဲခီပညီန့ၣ် အဝဲကဲဝဲဒၣ်လၢ ကီၢ်ဆၣ်န့ၣ်အိၣ်ခံဘ့ၣ် သုးက့ခံန့ၣ် အိၣ်ဝဲဒၣ်ထီတထူၣ်ကီၢ်ဆၣ်ဒီး အဝဲဒၣ် ဒီၣ်ဖါခိၣ်ကီၢ်ဆၣ်နီၤ, ဒီးတၢ်လၢဒီၣ်ဖါခိၣ်ကီၢ်ဆၣ်တကပၤန့ၣ် အါတက့ၢ်ဒီးဘှဲမိၢ်ပှၢ်တဖၣ်အိၣ်ဝဲ, ထီတထူၣ်ကီၢ်ဆၣ်တကပၤန့ၣ် အဝဲအါတက့ၢ်ဒီးပှၤပကူဖိသ့ၣ်တဖၣ်အိၣ်ဝဲ, ဘှဲဒီးပကူအိၣ်ယီမ့ၢ်နီၤ သုးက့ခံ, ဒီးအဝဲန့ၣ်မ့ၢ်ဝဲဒၣ်တီအူကီၢ်ရ့ၣ်, ဒီးအဝဲမ့ၢ်ဝဲဒၣ်တီအူကီၢ်ရ့ၣ်န့ၣ် မ့မ့ၢ်လၢဒီၣ်ဖါခိၣ်ကီၢ်ဆၣ်တကပၤန့ၣ် သုပှၤလၢလဲၤအိၣ်ဘၣ်ပာ်ဒီးကသ့ၣ်ညါဝဲဒၣ်မ့ၢ်နီၤ သးဒီးယံၤဟီၣ်ကဝီၤန့ၣ် ဒီးနီၢ်မုၢ်ဘီကစၢၢ်သ့ၣ်တဖၣ်န့ၣ် တၢ်ဃံတၢ်လၤသ့ၣ်တဖၣ်သရိာ်တၢ်ဆိကမိၣ်သ့ၣ်တဖၣ်အိၣ်ဖဲန့ၣ်အိၣ်, ဒီးတၢ်ဂ့ၢ်ဝဲအံၤန့ၣ် အဝဲဒၣ် တၢ်လၢအဝဲပှၤကိးဝဲဒၣ်က့ကတၢ်နီၤ, က့ကတၢ်ဝ့ၢ်န့ၣ် ပမ့ၢ်ကွၢ်န့ၣ် ကဲဒၣ်ဘှဲကျိာ်မး, တၢ်လၢဘှဲန့ၣ် အကိးပယီၤလၢကတၢ်မ့ၢ်နီၤ, ကိးဝဲဒၣ်ပတၢ် က့ကတၢ်ဝ့ၢ် မ့ၣ်အူသ့ၣ်မး ကိးဝဲဒၣ်မ့ၢ်နီၤ, ဖဲန့ၣ်အဆၢကတီၢ်န့ၣ် သးဒီးကၠံဟီၣ်ကဝီၤ တဲဝဲဒၣ်နီၤ, ဒီၣ်ဖါခိၣ်ကီၢ်ဆၣ် သးဒီးကၠံဟီၣ်ကဝီၤ က့ကတၢ်ဝ့ၢ်သီ အတၢ်ပၢပူၤလၢအမ့ၢ်ဝဲဒၣ် ရှါလဲၣ်ပံၤသဝီအပူၤန့ၣ် တဲဝဲဒၣ် သုးမီၤစိရိၤအသုးကျိၤလၢအဟဲနုာ်လီၤဖဲသဝီပူၤဘျီဝဲအံၤန့ၣ် တဲဝဲဒၣ် KNLA သုးက့ခံ သုးပာ်ဖှိၣ်ဒီး KNDO သုး ဒီး သိအဝဲဒၣ် PDF သုးသ့ၣ်တဖၣ်န့ၣ် ထုးဝဲဒီးမ့ၣ် အဝဲသ့ၣ် ပာ်ဖှိၣ်ထီၣ်အသးဒီးခိးခးဒီးထုးဝဲဒၣ်မ့ၣ်ပိၢ်အဃိ သုးမီၤစိရိၤသံဝဲဒၣ်ယဲၢ်ဂၤအဂ့ၢ်အကျိၤန့ၣ် လၢတၢ်ဂ့ၢ်ဝဲအံၤအဖီခိၣ်ဒီးသုးမီၤစိရိၤသ့ၣ်တဖၣ်န့ၣ် တဲဝဲဒၣ်တၢ်သ့ၣ်ညါထွဲဝဲဒၣ်လၢ ခးစ့ၢ်ကီးဒူဖိသဝီဖိသ့ၣ်တဖၣ်ဟံၣ်ဃီဒီးကျိဒီးဝၣ်အိၣ်ဝဲဒၣ်အဂ့ၢ်အကျိၤန့ၣ် ဘၣ်ဃးတၢ်ဂ့ၢ်အံၤ KNLA KNDO သုးပာ်ဖှိၣ်ကရူၢ်လၢ အဝဲပာ်ဖျါထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်ဆူခ့သ့ၣ်တၢ်ဂ့ၢ်တၢ်ကျိၤအိၣ်ဝဲဒၣ်စ့ၢ်ကီးန့ၣ်လီၤ. အဝဲန့ၣ်တၢ်ကဲထီၣ်သးလၢသုးက့ခံတကပၤမ့ၢ်နီၤ, အဝဲသုးက့ခံလၢဒီၣ်ဖါခိၣ်ကီၢ်ဆၣ် လၢအမ့ၢ်ဝဲဒၣ် အဝဲသးဒီးကၠံအဝ့ၢ် သးဒီးကၠံဟီၣ်ကဝီၤပူၤ ဒီးသးဒီးကၠံန့ၣ်အိၣ်သးဒီးမ့ၣ်အူသ့ၣ် သးဒီးကၠံဒီးသးဒီးမ့ၣ်အူသ့ၣ်အိၣ်ဒံးမ့ၢ်နီၤ, 13 မံၤလၢဟီၣ်ကဝီၤတၢ်ပၤန့ၣ် ကဲဝဲဒၣ် လၢက့ၤဒီးသးဒီးမ့ၣ်အူသ့ၣ်မ့ၢ်နီၤ, ဒီးအဝဲန့ၣ် လၢတၢ်ကဲထီၣ်သးန့ၣ်မ့ၢ်ဝဲဒၣ်လၢ အဝဲသးဒီးကၠံဟီၣ်ကဝီၤလၢအမ့ၢ်ဝဲဒၣ် အဝဲကိးဝဲဒၣ်လၢ က့ကတၢ်, ကိးဝဲဒၣ်က့ကတၢ်နီၤ, ဟီၣ်ကတၢ်သ့ၣ်အိၣ်ဖဲန့ၣ် က့ကတၢ်ဟီၣ်ကတၢ်အါမးနီၤ, က့ကတၢ်ဟီၣ်ကတၢ်သဝီဖဲန့ၣ် လီပံာ်တၢ် အိၣ်ဖဲန့ၣ်ခဲ လီပံာ်တၢ်သ့ၣ်အိၣ်လီၤဖဲန့ၣ်, လီၤဒီးတၢ်လီၢ်တဖၣ်န့ၣ်အိၣ်ကၠီၤစုသး ဖးယံာ်ဖးယံာ်ဖိညါ, ဒီးမ့ၢ်ဝဲဒၣ် ရှါလဲၣ်ပံၤ, ရှါလဲၣ်ပံၤသဝီဖဲန့ၣ်မ့ၢ်နီၤ, ရှါလဲၣ်ပံၤသဝီဖဲန့ၣ် အဝဲဒၣ်ဖဲန့ၣ် ပသ့ၣ်ညါဝဲဒၣ်လၢ တၢ်ထုးဝဲသုးမီၤစိရိၤ ဖဲသုးက့ခံဟီၣ်ကဝီၤ ဖဲန့ၣ်သုးမီၤစိရိၤသံဝဲဒၣ်ယဲၢ်ဂၤအဂ့ၢ်န့ၣ်လီၤ. ဒီးတၢ်ကစီၣ်ဒီးမ့ၢ်ဒၣ်တဟါညါမ့ၢ်ဒၣ်ထဲလီၤမးနီၤ ဒီပုၢ်ဒီဝဲၢ်မးနီၤ တၢတခါန့ၣ် ဘၣ်ထွဲဘၣ်ဃးဝဲလၢဒူပျၢ်ယၤကီၢ်ရ့ၣ် အဝဲသုးက့ဃု ဆိကမိၣ်ဒီး ယကွၢ်ဒၣ်ဘၣ်ဒီးကဘၣ်နီၤ ကဘၣ်မ့ၢ်ဝီရ့ကီၢ်ဆၣ်လီၤမးနီၤ လၢအဝဲဒၣ်ထံကပျၢၤန့ၣ်မးနီၤ မ့ၢ်ကမၣ်ဒီးဝံသးစူၤမးနီၤ ဝီရ့မ့တမ့ၢ်ဝီလံတၢ်ပၢဟီၣ်ကဝီၤဝဲန့ၣ် ဒီးမ့ၢ်ကမၣ်ဒီးဝံသးစူၤ ယဆိကမိၣ်ဒီးလၢန့ၣ်ပၤအိၣ်ဝဲဒၣ်တၢ် သုးက့ဃုအီၤဒီး ကီၢ်ဆၣ်န့ၣ်အိၣ်ဝဲလွံၢ်ဘ့ၣ်နီၤ လၢအမ့ၢ်ဝဲဒၣ် ကီးတရံး ကီးတရံးလီၤတြူၢ်တုၤ တြူၢ်တုၤဟဲက့ၤထီၣ် တြူၢ်တုၤဟဲက့ၤသုးအသးလၢယံၤတပၤန့ၣ် မ့ၢ်ဝဲဒၣ် နိၣ်တကီ နိၣ်တကီဝံၤဒီးဆိကမိၣ်ဝီရ့လီၤတတီၤန့ၣ် အဝဲန့ၣ် အဃိသတးဒီး အဝဲန့ၣ်တၢ်ကဲထီၣ်သးလၢတၢ်ခးသံဝဲဒၣ်စီၤတံတံၣ်မးနီၤ လၢအဝဲထံကပျၢၤသဝီပူၤ လၢအဝဲအိၣ်ဖဲဘူးဒီးကၠိဖဲန့ၣ် တဲဝဲဒၣ် ဒီးအဝဲအသးနံၣ်အိၣ် 20 မ့ၢ်ပှၤလၢမၤအီၣ်ဃုာ် ဒီးအဝဲအဖိ တဂၤလၢအိၣ်လၢအလါလီၤမးနီၤ အိၣ်ထီၣ်အိၣ်တီၢ်ကမဲဒၣ်မါတဂၤနီၤ အဝဲန့ၣ်အီၤဒီးကွဲးလၢ DKBA သုးပာ်ဖှိၣ်တဖုလၢပာ်ဖှိၣ်သးဒီးသုးမီၤစိရိၤ သနာ်က့တၢ်ဂ့ၢ်ကစီၣ်န့ၣ် ဟးအီၣ်လၢအပူၤကွံာ်န့ၣ် ပသ့ၣ်ညါဝဲလၢ အဝဲသုးမီၤစိရိၤသ့ၣ်တဖၣ်န့ၣ် ကူကၤထီၣ်ဝဲဒၣ် DKBA ကူကၤမးနီၤ အဃိသတးန့ၣ် တၢ်ဂ့ၢ်န့ၣ် အဘံဘူကးသရၣ်မး ဒီပုၢ်ဒီဝဲၢ်မးနီၤ ခီဖျိလၢအဖုကရၢအါထီၣ်လီၤဒုန့ၣ် အဝဲတၢ်ဒိးပျိးလဲသးလၢန့ၣ်ကျါန့ၣ်အါလီၤမးနီၤ အဃိန့ၣ် သိဒီးမဲာ်တဲးလဲးယီလီၤဒုန့ၣ် ထွံၣ်မံၤကၤထီၣ်သိဘ့ၣ်ညီလီၤမး တၢ်ဂ့ၢ်ဝဲန့ၣ်ဖီခိၣ်မးနီၤ သုကနၢ်ပၢၢ်လီၤဖဲန့ၣ် အဃိန့ၣ် မ့ၢ်ဝဲဒၣ်သုးက့တၢတၢ်ကစီၣ် သုးက့ခံတၢ်ကစီၣ် သုးက့ဃုတၢ်ကစီၣ် သုးက့ အဝဲဒၣ်သုးက့လွံၢ်တၢ်ကစီၣ် သနာ်က့သုးက့ယဲၢ်တၢ်ကစီၣ်ဒီး ယတတဲလၢအဂ့ၢ်လၢၤဘၣ်မးနီၤ ဘၣ်မနုၤအဃိလဲၣ် လီၤလၢတၢ်ကစီၣ်ပူၤဒီဒူၣ်လံမးနီၤ အဝဲတၢ်ခးဒီးဝဲဒၣ် ပယီၤဟဲခးကဒီးခဲခဲအံၤလၢဒံၣ်ဘိနိၣ်န့ၣ်ခးယံၤ ဒီးခးကဒီးဝဲဒၣ်လၢသုးက့ယဲၢ်တကပၤန့ၣ်မးနီၤ လၢအဝဲဒၣ် ပသ့ၣ်ညါလၢဖၣ်ပူၣ်ဟီၣ်ကဝီၤတကပၤန့ၣ် တအိၣ်ဝဲဒၣ်ယံၤနီၤ ခးဝဲခံသီတီၢ်ပူၤခးဝဲ တၢ်ဟးဂူာ်ဟးဂီၤဒီဒူၣ်ညါမးနီၤ တၢ်တခါန့ၣ်ဒီးပုၢ်ဒီဝဲၢ်တနီၤဒီးကနၢ်ပၢၢ်ကနၢ်ဟူအါလံ ဒီးသုနုာ်လီၤကနၣ်စ့ၢ်ကီးဝဲဒၣ်လၢမုၢ်တြီၢ် news သ့စ့ၢ်ကီးဒီး တၢ်ကဝဲဝဲၤကျိၤသန့ လၢ KIC သ့ၣ်တဖၣ်ပာ်ဖျါထီၣ်အိၣ်ဝဲဒၣ်စ့ၢ်ကီးလံန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဒီပုၢ်ဒီဝဲၢ်မးနီၤ ဟါလၢဂ့ၤကိးဂၤဒဲးမးနီၤ အဝဲတၢ်ကစီၣ်မ့ၢ်လီၤတူၢ်လီၤဆီမ့ၢ်အိၣ်ဒီး က update န့ၣ် ကပာ်ဖျါန့ၣ် ဒီပုၢ်ဒီဝဲၢ်လၢခံတပတီၢ်န့ၣ်လီၤ. ဟါလၢဂ့ၤကိးဂၤဒဲး အိၣ်ဆူၣ်ချ့ကိးဂၤဒဲး လၢယတၢ်စံးတၢ်ကတိၤဖီခိၣ် မ့ၢ်တလၢပှဲၤဘၣ်ဒီး မ့ၢ်လီၤတူၢ်လီၤတဲာ်မ့ၢ်အိၣ်ဒီး ကဲထီၣ်တၢ်နီၤတၢ်ဘျးသ့ၣ်တဖၣ်ဒီး ဃ့ဝံသးစူၤဘၣ် ဒီပုၢ်ဒီဝဲၢ်ကိးဂၤဒဲးန့ၣ်လီၤ. အဝဲဂီၤနံၤဟါနၤလၢအဂ့ၤကိးဂၤဒဲး မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ် လၢသုစူၢ်တၢ်နာ်တစူၢ်လၢ်လၢ် လၢသုတၢ်ဃ့တၢ်ထုကဖၣ်လၢသုဖီခိၣ်သ့ၣ်တဖၣ် ကမၤလၢမၤပှဲၤန့ၢ်သုခဲလၢာ် ခရံာ်ဖိဘါသီခါ မိၢ်ဒုၣ်ပၢ်လၢ် ခဲလၢာ်ခဲဆ့နီၤ ပှၤလၢအီၣ်ဃဲၤဘါဖီသ့ၣ်တဖၣ်မးနီၤ ခီဖျိသုတၢ်စူၢ်တၢ်နာ်သုဖီခိၣ်န့ၣ် သုတၢ်ထုကဖၣ်သ့ၣ်တဖၣ်ကမၤလၢကမၤပှဲၤန့ၢ်သု တၢ်လၢသုလိၣ်ဘၣ်သ့ၣ်တဖၣ်ခဲလၢာ် မ့ၢ်တၢ်ဆၢဂ့ၤသုစ့ၢ်ကီးန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်ချ့ကိးဂၤဒဲး ဟါလၢအဂ့ၤ နၤလၢအဂ့ၤ နံၤလၢအဂ့ၤကိးဂၤဒဲးနီၤ.